အိၣ်ဒၣ်တနံၤညါအံၤ, ပှၤအၢဘျဲၣ်အိၣ်ဒၣ်နံၤညါမၤယဲနၤ, သုးပှ့ၤအိၣ်နီၢ်ကိးဂၤန့ၣ်ပူၤ, မ့ၢ်ဝဲ သုးပှ့ၤအိၣ်ဝဲ, ပဘၣ်မၤယဲလဲၣ်ရၣ်, ဘၣ်စူၣ်ထီၣ်မ့ၢ်ဒီး နၤသ့ၣ်န့ၣ်, ယၤန့ၣ် ယကမၤအိၣ်ဘၣ်ဘျုးလံ, ယကမၤအိၣ်ဘၣ်လၢသ့ၣ်ခိၣ်ဘီခိၣ်တဂၤဒီး, အိၣ်တဘျုးလံ, နၤသ့ၣ်န့ၣ်, အဝဲန့ၣ်အစ့အါ, မၤယၤဘၣ်ယၤ, မၤယဲလဲၣ်, ပှၤလဲၤတမၤညီဒံးဧါ, ကွၢ်လၢသရၣ်လဲၣ်, မ့ၢ်, နဘူးဧါ, သရၣ်ဘူၣ်ပျဲဘူးယဲလီၤ, ပှၤ, အၢဘျဲၣ်, နၢ်ဟူလၢ, ပှၤတဲအိၣ်လၢအမါအိၣ်ဂၤယဲ, နၢ်ဟူဒီး, အမါညါဘီၣ်ဘီၣ်လီၤန့ၣ်, မ့ၢ်ဧါ, အမါန့ၣ်ညါဘီၣ်ဘီၣ်လီၤ, ယၤဒ်, ရၣ်, နကွၢ်က့ၤပှၤတၢ်, ယၤအမါဂၤယကဘှီဒ်, အမါနကဘှီယၤ, ယကဘှီ, မ့ၢ်နမ့ၢ်ထံၣ်နကွၢ်မ့ၢ်နကဘှီလီၤ, ဘှီလီၤ, ကဲထီၣ် ကဲထီၣ်, အိၣ်လၢပျဲသရၣ်ဒီးဘၣ်အိၣ်ယၤသနာ် ကဲထီၣ်, ပိာ်ခွါ ပိာ်ခွါ, ပိာ်ခွါလီၤမ့ၢ်, မ့ၢ်, ကဲမ့ၢ်ယၤပကဒံဧါ, ကွၢ်လၢရၣ်လီၤ, ကဒံမ့ၢ်ယၤ, လဲၤဒ်, ဒ်, အဝဲ, ဘူးလီၤမ့ၢ်ယၤန့ၣ်, ဘူးပဲၣ်, မ့ၢ်သရၣ်ဒီးဘူးလၢအဖိ, ကွၢ်လၢသရၣ်ယဲဒၣ်, အဝဲ, လဲၤတၢ်တခိၣ်အံၤ နထံၣ်လီၤမ့ၢ်ယၤ, မ့ၢ်ပိာ်ယၤရၣ်, အနၤ, အဆၣ်ချံအပူၤအိၣ်လၢပှဲၤဒီးပူၤအိၣ်ဝဲလၢ, တစးပၠးဆိယၤ, နမိၣ်သးနၢ်ဟူဧါ, မိၣ်သး အီ ယကျိခိၣ်ယၤလဲၣ်နၤ ယမၤထီၣ်မိၢ်နီၢ်ဒီး အဝဲမၤယၤဒ်အံၤ, ခွဲးပၠးဒ်, ကဲထီၣ်, အီလံယၤ, အီလံ, ဘီ, ဝဲဒုးကဘၣ်ပြၢမး, မ့ၢ်သ့ၣ်ခိၣ်ဖုပှၢ်မါဂၤဒီး နပျဲဘီထံမး, ယၤကွၢ်ပျဲလီၤဘၣ်, မၤလၢပတံၢ် မ့ၢ်ယၤ, ကဲလံ, ကျိအိၣ်လံ, အိၣ်တဂ့ၤ, ဒီးအိၣ်, မ့ၢ်လံဝဲန့ၣ်, လဲၤမ့ၢ်တုၤဒုးဒွးဘၣ်လီၤမ့ၢ်ဧါ, ဘျး ပမ့ၢ်လဲၤခဲကိာ်န့ၣ် ပကွၢ်လၢအကွဲးယီၤ, မ့ၢ်အကမၤတၢ်ယါလဲၣ်ခဲနီၤ, အဝဲမဲာ်ကၢ်လဲၤကၢ်လီၤန့ၣ် လၢယမဲာ်ဝါထီၣ်န့ၣ် လိၣ်ဘၣ် ဖြိထံလီၤနီၤ, ပြဲလဲၣ် ရၣ် ဖြိထံအီၤပြးလီၤ, မ့ၢ်သ့ၣ်ခိၣ်ဝဲန့ၣ်ဒုး အကဘၣ်ဘျးမး, အဝဲန့ၣ်ကဲထီၣ်, ကဲထီၣ်အီၣ်လံ, ဝဲဘျဲၣ်, နလဲၤကွၢ်ကၠူၣ်ယိၤဒံး, မ့ၢ်အအိၣ်ယၤလဲၣ်, မၤလၢအကၠူအိၣ်လၢကျိယၤနီၤ, အခီၣ်ထံးအိၣ်လၢကျိယၤန့ၣ် ကွၢ်ကၠူၣ်ဒံးလဲၣ်လဲၣ်, ကဲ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 , ကလဲၤဒံးကလဲၤဒံး, ဟဲက့ၤတဲကျဲဝဲယၤ ကဲထီၣ်ရၣ်, အကသံးလီၤတိၢ်ဝဲ, ကထ့ဖုပှၢ်ဂၤန့ၣ်, မ့ၢ်ဧါ, မ့ၢ်, မ့ၢ်ယၤအစုလိၤတၢ်အိၣ်နီတမံၤဘၣ်, နီတမံၤဘၣ်, အခီၣ်ထံးအိၣ်နီတမံၤဘၣ်, အိၣ်ဒီးမုၢ်ဝၤခံဂၤလီၤ, အိၣ်ခံဂၤန့ၣ်လီၤ, အမါဒုးဂ့ၤမး, ကဲပဝါလီၤမ့ၢ်ယၤန့ၣ်, ကဲဒ်, ဘှီဒံး ဘှီဒံး တဲတက့ၢ်နီၤ, အိၣ်ခိးဒိ, ဘှီ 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 ဘှီနီၤ, တဲတက့ၢ် အိၣ်ခိးဒိ, ပာ်လီၤနထံခွါန့ၣ်, တဲအါတက့ၢ်, ယခါ ယဟဲတမျၢ်နၤနီၤ, နတၢ်ဒိးတၢ်ဒိးအိၣ်ပာ်လီၤခဲလၢာ် ကျိၣ်ဘိစ့ဘိပာ်လီၤ, ယဟဲတမျၢ်နၤ, နစ့အါမးနၤအံၤ ပာ်လီၤခဲလၢာ်, နမ့ၢ်တပာ်လီၤယခွဲးနၤခါလီၤအံၤ ပံဒါယံၤ ပံဒါယံၤ, ယကူၣ်ဘၣ်လံ, ပှၤခံဂၤဒ်အလိၣ်တနီတမံၤဘၣ် အလိၣ်အစ့တဲာ်တဲာ်လီၤ, ဘၣ်ဆၣ်ဒီး ဖိဒိၣ်ခွါဒ်မၤသံဘၣ်တဂ့ၤနီၤ, ဘၣ်ဆၣ် ယစ့ဒုး အိၣ်တအါလီၤဘၣ်မး အိၣ်လၢဘၣ်မူဒံးလဲၤထုးဝဲသ့အခါဒီးအိၣ်ဝဲ ဖဲထၢၣ်ပူၤတဘးခံဘး, တၢ်မ့ၢ်သးက့ၤကၠီၤဆိဘၣ်ယဲဒၣ်ခါအံၤ, ဒီးနသိးဝဲမ့ၢ်တကူဝဲဒီး လၢခံဟဲကးဘျီန့ၣ်ဝဲ ဟဲယၤနီၤ, ဝဲဘျဲၣ်, မ့ၢ်အလံၣ်အဆၣ်သ့ၣ်ညါဝဲနီၤ, ဟဲ, မ့ၢ်လဲၣ်, အလံၣ်အလံၣ်အသ့ၣ်ညါဘၣ်လၢအမါဂ့ၤကဘှီဒံးရၣ်, ဂ့ၤမး, နကွၢ်က့ၤဧါ, ဂ့ၤ, ယၤကီ, ယၤလီၤနီၤ, ယၤ ဖိဒိၣ်ခွါဧၢ, ဒီးစ့ဒီးယဟံၣ်နသံဝံၤလံဒီး, ဖါတံၢ်မါန့ၣ် က့ၤကၠီၤဝဲစ့တဂ့ၤနီၤ ဝံသးစူၤ, ဖါတံၢ်ခ့ကညးဘၣ်သံဒိၣ်မးလီၤနီၤ. ယသ့ဝဲ ယပျဲလီၢ်ကီဝဲ ဝဲပျဲ, ကဲအီၤ, မ့ၢ်ဧါ, ယပျဲတၢ်သးလီနီၤ, မ့ၢ်, မ့ၢ်ပျဲ, ယနါလီၤန့ၣ် ကဲအီၤ, ဘှီလီၤနီၤ မ့ၢ်, ဘှီ, ဘှီလီၤရၣ်ဧၢ, ဖိတဂ့ၤ, နီၢ်ကဲ ကဲထီၣ်လံ ကဲထီၣ်လံ, ဒီးမၤစၢၤယၤစ့, ဒီးမၤစၢၤယၤစ့, ရၣ်ကွၢ်နီၤ, ယၤဂီၤ ယၤဂီၤ, အိၣ်နၢမူဂ့ၤမး အမါဂၤအံၤ, ဒီးမၤစၢၤယၤစ့, ဒီးမၤစၢၤယၤစ့, တၢ်ဘိဧၢ, နကိးဘၣ်ဒီး မၤစၢၤ, မၤစၢၤ မၤစၢၤဒီး နစုဃီဒီး, ဖီဃုအဝဲ, သမရၣ်န့ၣ် စံးထုလၢယကမၤစၢၤနၤဒ်လဲၣ်, နၤဒုးဘၣ်ဒီးနကမၤသံယၤ, နကမၤသံယၤ. တမၤဂၤမ့ၢ်အက့ၤလံဧါ, အီၤဒီးဟ့ၣ်လီၤစ့ဝံၤလံဒီး က့ၤကၠီၤဒီးပမါဒံး, အိၣ်က့ၤတဂၤမး စ့ဝဲတအိၣ်နီတဘျီလၢၤ, အိၣ်က့ၤတၢ်ဆံၣ်က့ၤအီၣ်ဝံၣ်တဘၣ်, အိၣ်နီၢ်ခိၣ်ချၢလီၤဆီလီၤဝဲ, ကမၤဒ် ကၢ်သံဝဲသးဝံၤလီၤ. သံဝံၤလီၤ. မၤသးဒ်လဲၣ်ပျဲၢ်, နအိၣ်လၢနသရၣ်အံၤ နကယၤဘၣ်လီၤမ့ၢ်ဧါ, ယကဲ, ပကဒဲးဘၣ်လၢစ့, နဲဒၣ်နန့ၢ်ဘၣ်လၢ အဝဲဒၣ်အမါတဂၤဒံး, ကထ့ဖုပှၢ်မါဒံး, ကထ့ဖုပှၢ်မါလီၤဒ် အစ့အိၣ်စၢ်လဲၣ်ဝဲ, ဒ်အီၤ one, two, three, four, five, six, seven, eight, nine, 10 နီၤ, ပှၤပန့ၢ်အစ့အဝဲဒၣ်တကလီၢ်ညါပျဲၢ်, ပအီၣ်သ့အီသ့လံသ့ၣ်ညါအံၤ, ယကဟ့ၣ်နၤလၢအဝဲဒၣ်သ့ၣ်ကိၣ်အမါဂီၢ်နီၤ, အကဲထီၣ်နမါလံ, မ့ၢ်ဧါ, အိၣ်လၢနစ့ပူၤလံမ့ၢ်ဧါ, အိၣ်တက့ၢ်, နၤလၢပှၤန့ၣ် တုၤန့ၣ်သ့ၣ်ညါ ဒ်သိးလၢနအိၣ်ယၤန့ၣ် သ့ၣ်ခိၣ်အမါတဂၤလၢကဲထီၣ်နမါန့ၣ် အသးလီမနုၤဒုလဲၣ်, အကမၤဒ်, အကန့ၢ်သူဝဲလၢလၢပှဲၤပှဲၤလၢအဂီၢ်လီၤမ့ၢ်ဧါ, ပဝဲဒၣ်ပကလုးပသးတလၢပဟးတမျၢ်ဒၣ်လီၤ မ့ၢ်ဧါ, ပတမၤဒၣ်ဒ်သိးအသ့ၣ်ဝဲဘၣ်, အသ့ၣ်ဝဲန့ၣ် အဘၣ်သူအခိၣ်နူာ် ပဝဲဒၣ်ပသူအီၤအအံၤ, မ့ၢ်ဧါ, လၢ န့ၣ်လီၤ, စ့အံၤ စ့အံၤ, န့ၣ်မ့ၢ်ကီး ယဒုးန့ၢ်နၤတလၢာ်ဒံးဘၣ်ပျဲၢ်, မ့ၢ်ဧါ, လၢန့ၣ် ကဲထီၣ် အံၤ ဒ်ဧါ အံၤ, အအံၤန့ၣ် ယဟ့ၣ်လီၤက့ၤနၤလၢနမါမ့ၢ်ဧါ, လၢမၤဃံသး မိၢ်သးလဲၤမၤဃံသးဖဲလဲၣ်လဲၣ်, မၤဂီၤစ့မ့ၢ်ခီၣ်မ့ၢ်မၤ, ပှၤလၢမၤသ့မ့ၢ်ဧါ, န့ၣ် ဘီ, ဘီ, မိၢ်သးမၤဃံသးမၤဃံ, မိၢ်သးမၤဃံသးမၤဃံ မိၢ်သးမၤယၤသ့ကီးမ့ၢ်လီၤမ့ၢ်ဧါ, မ့ၢ်လံ, ဒွဲၣ်ဂီၤဒွဲၣ်လါ ဒွဲၣ်ဂီၤဒွဲၣ်ဘီ ကွၢ်လၢကဘၣ်န့ၣ်လီၤမ့ၢ်ဧါ, ဒွဲၣ်ကွဲဒွဲၣ်ဝါဒွဲၣ် ဝဲပျဲၢ်, ပဘၣ်ဟ့ၣ်အကမၣ်အိၣ်ဘၣ်ဆၣ်န့ၣ်, အကွၢ်အကွၢ်ယၤကွၢ်နီတဘၣ်ဘၣ်, ဟဲယညီလီၤကျိန့ၣ် အပျံၤဒၣ် အဝဲမးတထံၣ်ယၤဘၣ်, အပျံၤဒၣ်န့ၣ်, အတထံၣ်ယၤဘၣ်, နသ့ၣ်ပန့ၢ်လၢစ့, ပန့ၢ်, နန့ၢ်ဘၣ်လၢ အမါတဂၤဒ်မ့ၢ်ဧါ, အဝဲန့ၣ်မ့ၢ်တၢ်တမံၤလၢ လၢနဂီၢ်န့ၣ်ပျဲၢ် နန့ၢ်ဘၣ်န့ၣ်ဒိၣ်န့ၢ်နသရၣ်ဒံး, နသရၣ်န့ၢ်စ့ကိးလီၤ နဲဒၣ်နန့ၢ်ဘၣ်လၢစ့, နန့ၢ်ဘၣ်လၢ အဝဲဒၣ်အမါယံၤ, ဒိၣ်န့ၢ်ယၤဒံး, နသ့ၣ်န့ၣ်ပျဲၢ်ဧၢ, တၢ်လၢအဝဲဒၣ်ပှၤတဲကၠိဒၣ်ဖိသၣ်န့ၣ် အီၣ်ဝံၣ်န့ၣ်အီဒီး အီၣ်ဝံၣ်န့ၣ်အီဒီး နဘၣ်ကဆၢအံၤအီၤ, ခဲကိးခီၣ်ဒ့ကနၣ်ပျံၤအိၣ်မ့ၢ်ဒ်ယၤပှၤတဲဒ်ယၤအၢန့ၣ် မၤယီယီနီၤ, ပကဘၣ်လဲၤတမျၢ်ဒီးသုညါအိၣ်ဒီဒူၣ်ဒံး, မ့ၢ်ဧါ, ပှၤလၢအမံၤဒိၣ်မံၤဒိၣ်အိၣ်ရၣ်ဒံး ပကဘၣ်လဲၤတမျၢ်ဟဲဂီၢ်န့ၣ် အန့ၣ်ခီဖျိလၢ ယဂီၢ်ယဲ နၤလၢနမါက့ၤအဂီၢ်ယဲ, ပကကျဲးစၢးမ့ၢ်ဒ်သိးလၢပကဆီထီၣ်, ပကဖှဲးညါဒ်လၢကဒိၣ်ထီၣ်ကဒိၣ်ထီၣ်ကဒိၣ်ထီၣ်န့ၣ် တၢ်တမံၤမးဟဲဘူးဘၣ်တဘူၣ်ဘၣ် တုၤန့ၣ်သ့ၣ်ညါမ့ၢ်ဧါ, ကဲထီၣ်, မ့ၢ်, နၢ်ပၢၢ်, အိၣ်ဒီးနၤမးမုာ်နၤဃီ, အိၣ်ဒီးကထံဖုပှၢ်ဂၤတမုာ်ဧါ, အိၣ်ဒီးနၤမံသူၣ်မံသး ကဲထီၣ်, ကဲလံသး, ပှၤနၢ်ဟူလၢပှၤတဲ, သ့ၣ်ခိၣ်ဘီခိၣ်ဂၤဒုးမွဲလံနီၤ, ကၢၢ်လီၤအကိာ်လံ, ကီးလၢလဲၤတမျၢ်ပန့ၢ်လၢအစ့, ယပျဲၢ်ဒီးဟံးလၢအမါ, နၢ်ဟူလၢသံန့ၣ်မး အလီၤတံၢ်တလီၤတံၢ် ဘၣ်လဲၤကွၢ်စူၣ်ဒံး အိၣ်ဒီးဝဲ သံတဂ့ၤဒီး အသံတဂ့ၤဒီး မၤတၢ်န့ၣ်ဒုး ဘၣ်ဒီးမွဲလံသ့ၣ်ညါန့ၣ် မွဲလံ, မွဲလံသ့ၣ်ညါဒီး, မွဲလံ မွဲလံ, တကီၢ်မွဲလံ, ဝဲဒီး သံတဂ့ၤဒီး မၤဒ်ဝဲ မၤန့ၣ်, ကီၢ်လီၤဘျါယီၤယၤ, သ့ၣ်ညါဒုးမွဲလံ, လီၤတံၢ်လံသ့ၣ်ညါ, ဟိလီၤဘၣ်သ့ၣ်ညါ, အီၣ်လံ အီၣ်လံ, ဝဲဒုး